ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ February ထီၣ် 2 သီနီၤ, 2024 နံၣ် ထံၣ်လိာ်သးယဝဲၢ်ကညီတၢ်ကစီၣ်န့ၣ်လီၤ. ဒီးတနံၤအံၤတဲဝဲတၢ်ကစီၣ် လွံၢ်ထံၣ်နီၤ, တၢ်တထံၣ်န့ၣ်မ့ၢ်လၢသုးက့လွံၢ်နီၤ, ဖဲဒဝဲၢ်ဝ့ၢ်ပူၤန့ၣ် ဒုးဒီး ဟးတဲာ်က့ၤဒီးပှၤနုာ်လီၤခးအီၤဒီးသံဝဲဒၣ် 18 ဂၤနီၤ, ဒီးတၢ်ဘၣ်ဒိဘၣ်ထၢဝဲဒီဒူၣ်ဒီထၢဒံးနီၤ. ဒီးလၢသုးက့ဃုနီၤ, တဲဝဲဒၣ်ဒုၣ်ဒါန့ၣ် အိၣ်ဖဲသ့ၣ်ကၢ်ညီနီၤ န့ၣ် ခးလီၤဝဲကျိဖးဒိၣ်န့ၣ် ဘၣ်သံဝဲဒၣ်သဝီဖိ ဖိသၣ်ဖိတဂၤနီၤ, ဖိသၣ်ဖိတဂၤဒီး ဘၣ်ဒိဝဲဒၣ်သဝီဖိန့ၣ်ယဲၢ်ဂၤ, တၢ်ကစီၣ်ပာ်ဖျါတခါနီၤ, မ့ၢ်ဝဲဒၣ်ဖဲသ့ၣ်ကၢ်ညီလီၢ်ကဝီၤ ဖဲသုးက့ဃု ဖဲမၠၣ်ဝတံၤလီၢ်ကဝီၤဖဲန့ၣ် ခဲအံၤန့ၣ် တၢ်ဒုးကဲထီၣ်လံမးနီၤ, အဝဲဒၣ်ပဝဲဒၣ်တၢ်ပၢဆှၢကရူၢ်လၢ KNLA သုးပာ်ဖှိၣ်သ့ၣ်တဖၣ်န့ၣ် ထီၣ်ခးဝဲဒၣ်သုးမီၤစိရိၤဖဲအ့ရှါကျဲမုၢ်ဖးဒိၣ်ခိၣ်နီၤ, အတၢ်လီၢ်အိၣ်ဆၢလီၤသး တၢ်လီၢ်တဘျုးတီၤမး တုၤလၢစီးပွားရေးဇုန်သ့ၣ်မတၤန့ၣ် နုာ်လီၤခးန့ၣ်နီၤ, တၢ်ကစီၣ်ပာ်ဖျါဖဲန့ၣ်တခါနီၤ. ဒီး AA သုးမုၢ်ဒိၣ် ထီၣ်မၤန့ၢ်ဝဲဒၣ် ဒုၣ်ဒါသုးမီၤစိရိၤ ခမရ ခီၣ်ချ့သုးရ့ၣ် 5 4 ဝး အသုးကလၢၤန့ၣ် န့ၢ်ဘၣ်ဒီးတၢ်စုကဝဲၤအါမးဒီးပာ်ဖျါထီၣ်ဝဲနီၤ, တၢ်ကစီၣ်ပာ်ဖျါဖဲန့ၣ်တခါဒီး ဒီးလၢယိၤဒိၣ်ကလံၤထံးဖဲစံးစဲဝ့ၢ်အဖီခိၣ်န့ၣ်ဒီး ဒုၣ်ဒါသုးမီၤစိရိၤစုဒုၣ်စုတီၤ မ့ၢ်လၢ PNO သ့ၣ်တဖၣ်န့ၣ် PNO ပြည်သူ့စစ် တဖၣ်မးနီၤ, သူဝဲဒၣ် drone နီၤ ဟဲခးလီၤတၢ်လၢတဲစံးစဲဝ့ၢ်ပူၤနီၤ, ဒီးပှၤဟံၣ်ပှၤဃီအူထီၣ်ဝဲတၢ်ကစီၣ်ပာ်ဖျါ မ့ၢ်တၢ်ကစီၣ်လွံၢ်ထံၣ်န့ၣ်လီၤနီၤ. ပတဲဆိလၢသုးက့လွံၢ်နီၤ, ဖဲသုးက့လွံၢ်နီၤ ဖဲဒဝဲၢ်ဝ့ၢ်အဖီခိၣ်နီၤ ဒုၣ်ဒါသုးမီၤစိရိၤအဝဲဟးတဲာ်က့ၤမးနီၤ, ဟးလဲၤက့ၤဆၢကတီၢ်န့ၣ် တၢ်လဲၤနုာ်လီၤခးအဃိဒီး ဒုၣ်ဒါသုးမီၤစိရိၤန့ၣ်သံဝဲ 12 ဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဖဲဒဝဲၢ်ကီၢ် ဒဝဲၢ်ဝ့ၢ်အဖီခိၣ်နီၤ, ဒုၣ်ဒါသုးမီၤစိရိၤဟးတဲာ်က့ၤအသုးကျိၤနီၤ, ပှၤလဲၤနုာ်လီၤခးဖၠးအဃိဒီး ဒုၣ်ဒါသုးမီၤစိရိၤသံဝဲ 12 ဂၤ, အိၣ်ဝဲဒၣ်ဂ့ၢ်န့ၣ်မ့ၢ်လၢဒဝဲၢ်ကီၢ်ရ့ၣ် အသုးရ့ၣ်ခံ အသုးရ့ၣ်ခံနီၤ, ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလၢအပူၤကွံာ်လါ January အသီ 10 လါလၢာ်နီၤ, လါ January အလၢာ်အနံၤန့ၣ်နီၤ, ဖဲမုၢ်ဟါလီၤ 8 နၣ်ရံၣ် 45 မံးနံးဆၢကတီၢ်နီၤ ဖဲဒဝဲၢ်ဝ့ၢ် မ့ၢ်လၢဘိမီၤကဝီၤဒ့နီၤ, ဒီးစီၤမံညိၣ်ကျဲ လီၢ်ကဝီၤဖဲန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဟးတဲာ်က့ၤမး, အဟးတဲာ်က့ၤန့ၣ် အကနီၣ်ဂံၢ်ဒီးအိၣ်ဒီးပှၤ 100 ဃၣ်ဃၣ်နီၤ, အသုးကျိၤန့ၣ် ဟဲထီၣ်ဝဲဆၢကတီၢ်န့ၣ် တၢ်လဲၤနုာ်လီၤခးဝဲအဃိဒီး ဒုၣ်ဒါသုးမီၤစိရိၤသံဝဲ 12 ဂၤနီၤ, ဘၣ်ဒိဝဲ 14 ဂၤ, အိၣ်ဝဲဒၣ်ဂ့ၢ်န့ၣ်နီၤ, အိၣ်ဝဲဒၣ်ဒီးနီၤ လၢပဝဲဒၣ်တၢ်ပၢဆှၢကရူၢ်တပၤနာ်က့န့ၣ် တၢ်ဘၣ်ဒိအိၣ်ဝဲတဂၤစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဘၣ်ဒိသဂၢၢ်လိာ်သး တၢ်ခးလိာ်သးန့ၣ် တုၤလၢမုၢ်နၤခီ 9 နၣ်ရံၣ်တခီအဆၢကတီၢ်ဝံၤဘျီဒီး ပဝဲတၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် ဂုၤဝဲလီၢ်ခံန့ၢ်ဂ့ၤဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤန့ၣ် အဝဲအံၤန့ၣ်နီၤ မ့ၢ်ဝဲ အဝဲဒၣ်လၢ တၢ်စုကဝဲၤသ့ၣ်တဖၣ်အံၤန့ၣ် ပသ့န့ၢ်တသ့ဝဲတန့ၢ်ဘၣ်နီၤ, ခီဖျိလၢတၢ်လဲၤနုာ်ဒီးလဲၤခးလၢ တၢ်တဖျးမဲာ်ပူၤမးနီၤ, အိၣ်ဝဲဒၣ် တန့ၢ်ဘၣ်တၢ်စုကဝဲၤဘၣ်နီၤ, အိၣ်ဝဲဒၣ်န့ၣ်နီၤ, မ့ၢ်ဝဲလၢဒဝဲၢ်ကီၢ်ရ့ၣ်သုးရ့ၣ်ခံ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ် ဖဲဒဝဲၢ်ကီၢ်ရ့ၣ်န့ၣ် အသုးရ့ၣ်ခံဒီးနီၤ, အသုးဒ့တၢ သုးရ့ၣ်ခံ အသုးဒ့တၢနီၤ, မ့ၢ်ဝဲလၢ Special Guerrilla Force နီၤ, အထူးပျောက်ကျားစစ်ဆင်ရေး အထူးပျောက်ကျားတပ်ဖွဲ့နီၤ, လဲၤနုာ်လီၤခးဝဲဒၣ်န့ၣ် သ့ၣ်ညါဝဲန့ၣ်လီၤနီၤ. ပှၤလဲၤနုာ်လီၤခးန့ၣ် မ့ၢ်ဝဲလၢ PDF ဖိနီၤ, PDF ဖိဒီး ပၣ်တၢ်ဃုာ်ဒီးဝဲဒၣ် KNLA လီၤမးနီၤ, KNLA ဝဲဒၣ် စုဒုၣ်စုတီၤဖီလာ်နီၤ, အဝဲဒၣ် KNLA ဝဲဒၣ်ကညီထူၣ်ဖျဲးသုးမုၢ်ဒိၣ်န့ၣ် ကမ့ၢ်လၢသုးရ့ၣ် ဖဲသုးရ့ၣ်သ့ၣ်ညါဘၣ်နီၤ, သုးရ့ၣ်အိၣ်ပရ့ၣ်သ့ၣ်ညါသုးက့လွံၢ်နီၤ. အဝဲမ့ၢ်ဝဲဒၣ်ကစီၣ်လၢအမုာ်လီၤနီၤ, သုးက့လွံၢ်န့ၣ် တၢ်ဒုးကစီၣ်အိၣ်ကိးမုၢ်နံၤလီၤ, တၢ်မ့ၢ်တအိၣ်ဒိၣ်န့ၣ် တၢ်ဒုးစဲးပြဲးမးနီၤ, တၢ်လီၢ်ဒီးလဲၤညါဒီးတၢ်နီၤ. ဒီးယကစးတဲဒီးလၢ ဘၣ်ဃးလၢသုးက့ဃုနီၤ ဖဲမၠၣ်ဝတံၤနီၤ သင်္ဃန်းညီနောင်နီၤ, တဲဖဲသင်္ဃန်းညီနောင် ဒုၣ်ဒါသုးမီၤစိရိၤဖဲသင်္ဃန်းညီနောင်သ့ၣ်တဖၣ်န့ၣ် ခးတပျုၢ်တပျီဝဲကျိဖးဒိၣ်အဃိန့ၣ် တၢ်ဘၣ်သံဝဲဒၣ် ပှၤဖိသၣ်ဖိတဂၤနီၤ, ဒီးကမျၢၢ်ထံဖိကီၢ်ဖိန့ၣ် ဘၣ်ဒိဝဲဒၣ်ယဲၢ်ဂၤ အိၣ်ဝဲဒၣ်နီၤ, ဒီးကျိဖးဒိၣ်သ့ၣ်တဖၣ်ဘၣ်ပှၤဟံၣ်ပှၤဃီအိၣ်ဝဲတၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်ဖဲသင်္ဃန်းညီနောင် ဒုၣ်ဒါသုးမီၤစိရိၤခးတပျုၢ်တပျီဝဲကျိဖးဒိၣ်အဃိန့ၣ် ဘၣ်သံဝဲဒၣ် ဖိသၣ်ဖိတဂၤနီၤ. ပှၤဖိသၣ်ဖိတဂၤန့ၣ် ပှၤဖိသၣ်ဖိတဂၤ နံၣ်အိၣ် ကွၢ်က့ၤကွၢ်လၢ comment ဖိသၣ်ဖိတဂၤန့ၣ် အနံၣ်အိၣ် 14 နံၣ်မးနီၤ, 12 နံၣ်ဘၣ်. ပှၤကၠိဖိတဂၤန့ၣ် အိၣ်ဒၣ် ပှၤတဂၤန့ၣ် ကဲပှၤကၠိဖိအိၣ်ယဲၢ်တီၤလံနီၤ. ကွၢ်လၢ comment ဘၣ် ကွၢ် comment နီၤ. ဒီးကမျၢၢ်ဘၣ်ထံးဘၣ်ဒိန့ၣ် အိၣ်ဝဲဒၣ် ယဲၢ်ဂၤနီၤ. အိၣ်ဝဲဒၣ်ဂ့ၢ်န့ၣ်နီၤ, လီၢ်ကဝီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဖဲတနံၤညါနီၤ လါ February 2 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် ဖဲမၠၣ်ဝတံၤကီၢ်ဆၣ်သင်္ဃန်းညီနောင် ဒုၣ်ဒါသုးမီၤစိရိၤန့ၣ် အိၣ်ဝဲလၢအဗျူဟာ သင်္ဃန်းညီနောင် ဒုၣ်ဒါသုးမီၤစိရိၤအဗျူဟာဒီး ယွၤသ့ၣ်ကိသဝီနီၤ အ့ရှါကျဲမုၢ်ဖးဒိၣ်ခိၣ်န့ၣ်ဒီး ပဝဲဒၣ်ကမျၢၢ် ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ အသုးပာ်ဖှိၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA မး တီခိၣ်ရိၣ်မဲဝဲဒၣ်ဒီးသုးပာ်ဖှိၣ်သ့ၣ်တဖၣ်ဒီး PDF န့ၣ်နီၤ နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဝဲဒၣ်နီၤ တၢ်ဒုးကဲထီၣ်ဝဲဒၣ်အိၣ်ဝဲလံအဂ့ၢ်န့ၣ်နီၤ ဒီးဒုၣ်ဒါသုးမီၤစိရိၤတခီန့ၣ် ခးတပျုၢ်တပျီဝဲကျိဖးဒိၣ် တၢ်လီၢ်သကုၤဆးဒး ဘၣ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိဟံၣ်အဃီ ဘၣ်သံဝဲကမျၢၢ်ထံဖိအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. သင်္ဃန်းညီနောင် စစ်ဗျူဟာ ဒုၣ်ဒါသုးမီၤစိရိၤအိၣ်လၢအသင်္ဃန်းညီနောင်ဝဲဒၣ် အဗျူဟာသုးကလၢၤမးနီၤ ခးလီၤဝဲကျိဖးဒိၣ်အိၣ်ဝဲ 17 ဘျီတဒၣ် လၢသင်္ဃန်းညီနောင်သဝီ ခးလီၤဝဲသင်္ဃန်းညီနောင်သဝီမးနီၤ မ့ၢ်ဝဲလၢခမူၣ်ဆီၣ် သံဒါကဝီၤဒ့နီၤ သံဒါယၣ်ကွဲၢ်နီၤ ခးလီၤဖဲန့ၣ်ကျိဖးဒိၣ်န့ၣ် လီၤတဲာ်ဖဲန့ၣ်ခံဖျၢၣ်မးနီၤ ကန့ၣ်လီၤတဲာ်ဖဲန့ၣ် ဘၣ်သံဝဲဒၣ် ပာ်ဖှိၣ်သၣ်ဖိတဂၤနီၤ ဒီးဘၣ်ဒိဝဲဒၣ်ဒီးပာ်ဖှိၣ်သၣ်ဖိလၢအဂၤတဂၤဒီး ဘၣ်ဒိဝဲဒၣ်ဒီးကမျၢၢ်ထံဖိကီၢ်ဖိခဲလၢာ်န့ၣ် အိၣ်ယဲၢ်ဂၤမးနီၤ ဒီးဒုၣ်ဒါသုးမီၤစိရိၤန့ၣ် ခးဝဲဒၣ် 120 မမ န့ၣ် ဃုဘျီနီၤ ဖဲသင်္ဃန်းညီနောင်သဝီသီကိးပူၤနာ်က့န့ၣ် ခးလီၤဝဲကျိဖးဒိၣ်န့ၣ် ယဲၢ်ဘျီတဒၣ် လီၤတဲာ်ပိၢ်ဖးတၢ်ဖဲန့ၣ်လီၤနီၤ သင်္ဃန်းညီနောင် အဗျူဟာဒီးဝဲဒၣ် ဒုၣ်ဒါသုးမီၤစိရိၤ 275 အသုးရ့ၣ်ကိးပူၤန့ၣ်နီၤ ခးဝဲကျိဖးဒိၣ် အဝဲဒၣ် တပယူာ်ဃီန့ၣ်လီၤနီၤ ဘၣ်ဝဲဒၣ်ပှၤဟံၣ်ပှၤဃီန့ၣ် ဃိးဖျၢၣ်နီၤ ဘၣ်ဝဲဒၣ်ဒီးနီၤ ဖဲ ယွၤသ့ၣ်တကပၤနာ်က့န့ၣ် ဘၣ်ဝဲဒၣ် အလၢယွၤသ့ၣ်တကပၤန့ၣ် ပှၤဘၣ်ဒိဘၣ်ထံးအီၤန့ၣ် အတၢ်အိၣ်သးန့ၣ် ပတသ့ၣ်ညါဘၣ်နီၤ ဆၢကတီၢ်ခဲအံၤန့ၣ်ဒၣ် ပဝဲဒၣ် PDF ဖိဒီးဝဲဒၣ် အသုးပာ်ဖှိၣ်နီၤ ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ဖဲအ့ရှါကျဲမုၢ်ဖီခိၣ် ဖဲကိးသီယံစိ ယွၤသ့ၣ်ကိနီၤ သင်္ဃန်းညီနောင်ဗျူဟာ တၢ်လီၢ်သ့ၣ်တဖၣ်န့ၣ်ဒၣ် ဟဲတုၤဝဲလံနီၤ ခီဖျိဟဲတုၤဝဲလံနီၤ ဒီးတၢ်ဒုးန့ၣ် တစဲးကဲထီၣ်ဒံးဘၣ် တကဲထီၣ်ဒံးဘၣ်န့ၣ် အသ့ၣ်ညါလၢပှၤဟဲတုၤလံ ပှၤကထီၣ်သ့ဝဲန့ၣ်ဘၣ်ဒီး ခးကၠိယိကျိနီၤ ဒီးဒုၣ်ဒါသုးမီၤစိရိၤပၤန့ၣ် ဟဲထီၣ်လၢကၠိဒိတကပၤနာ်က့န့ၣ် အသုးကျိၤတဲမၤန့ၣ်မးနီၤ အသုးကျိၤထီၣ်န့ၣ် ပှၤ 500 အိၣ်လၢ 500 နီၤ စှၤကတၢၢ် 500 န့ၣ် ဟဲဆှၢဝဲတုၤလံစ့ၢ်ကီးန့ၣ်ဒၣ် တၢ်ဒုးကကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အဝဲန့ၣ် သ့ၣ်ညါဘၣ်န့ၣ်လီၤနီၤ ဒုၣ်ဒါသုးမီၤစိရိၤန့ၣ် ဟဲကၠိဒိဘဲမး ဟဲလၢကၠိဒိတကပၤနီၤ အဒၣ်စ့ၢ်ကီးအဂံၢ်ဘါန့ၣ် ပှၤ 500 500 ထက်မနည်းမးနီၤ ဟဲဆှၢတုၤလံဝဲဒၣ်အဂ့ၢ်န့ၣ်နီၤ တၢ်ဒုးန့ၣ်ကစဲးထီၣ်ကီဝဲဆူၣ်ဆူၣ်ကလဲာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ ဒ်သိးပတဲန့ၣ် ပ post လီၤဝဲလၢ လံမ့ၢ်ဖျဲၣ်ယထံၣ်ဘၣ်နီၤ လၢလူမြကျော် channel န့ၣ် တၢ်ဒုးကဲထီၣ်အဂ့ၢ်န့ၣ် ကွဲးလၢၤဘၣ် ကွဲး post လီၤလံမ့ၢ်ဖျဲၣ်န့ၣ် တဲဒၣ် မၠၣ်ဝတံၤမးနီၤ မၠၣ်ဝတံၤလီၢ်ကဝီၤနီၤ ခီဖျိ ယက့ၤကွၢ်လၢ comment န့ၣ် မၠၣ်ဝတံၤလီၢ်ကဝီၤန့ၣ် တယံာ်ဘၣ်တၢ်ဒုးကဲထီၣ်မးနီၤ ပှၤလၢအိၣ်ကးဘူးတံၢ်လံမးနီၤ စီးပွားရေးဇုန် လၢညါလၢန့ၣ်ခိၣ်ငါ အစီးပွားရေးဇုန် န့ၣ် ပှၤလၢအိၣ်ကးတံၢ်လံနီၤ စီးပွားရေးဇုန် တတီၤ ဒီး အ့ရှါကျဲမုၢ် စီးပွားရေးဇုန် နီၤ ဒီးယွၤသ့ၣ်ကိတဒၣ် ယွၤသ့ၣ်ကိသဝီလၢသဝီသီမးနီၤ သဝီသီတၢ်လူၢ်ခိၣ်နီၤ သင်္ဃန်းညီနောင်ဗျူဟာ တၢ်လီၢ်သၢတီၤန့ၣ် ပှၤလဲၤနုာ်ကးအိၣ်ခိးကးဒံၣ်အပူၤပူၤလီၤနီၤ ခီဖျိတၢ်ဒုးန့ၣ်တကဲထီၣ်ဒံးဘၣ် ဖဲအဆိကတချ့ တၢ်ဒုးကကဲထီၣ်လီၤနီၤ ဒီး ယကွၢ်လၢ comment န့ၣ် ပှၤကွဲး comment န့ၣ် တဲဝဲဒၣ် ဘၣ်မၤအပိာ်စးဒ်သိးလၢ ယိၤဒိၣ်ကလံၤစိးမးနီၤ NDAA ဒီးဝဲရခၢၣ်သ့ၣ်အတၢ်ဒုးန့ၣ်မးနီၤ အလၢအတၢ် အကျိဖးဒိၣ်ကိးသ့ၣ်တဖၣ်န့ၣ် ဘၣ်ထီၣ်သ့ဝံၤဒီးပျးမးနီၤ မ့ၢ်တသ့ကျိဖးဒိၣ်အကိးဘၣ်န့ၣ် ကခးကျိဖးဒိၣ်ဒီယုၢ်ဒီးခးလီၤလၢဒူသဝီပူၤဒီး ဘၣ်သံဝဲဒၣ် ကမျၢၢ်ထံဖိကီၢ်ဖိနီၤ အဝဲအ comment ဒၣ်န့ၣ် တဲဒၣ်န့ၣ်ဘၣ်ယမးနီၤ အနီၢ်န့ၣ် ဒ်သိးကျိဖးဒိၣ်အကိးသ့ၣ်တဖၣ်န့ၣ် နဘၣ်ထီၣ်ရှဲနီၤ ဒ်သိးသုးက့တၢတပၤနာ်က့န့ၣ် ခးတၢ် တၢ်လၢတၢ်ဒုးကစီၣ်တအိၣ်လၢၤ အိၣ်ဒၣ်သုးမီၤစိရိၤခးဒီးကျိဖးဒိၣ် တနံၤန့ၣ် ဘၣ်ကတဝီဖိဒီးလံ ဘၣ်သံဒီးလံ ဘၣ်ဒိဒီးလံယါန့ၣ်မးနီၤ တၢ်လၢအကျိဖးဒိၣ်ကိးသ့ၣ်တဖၣ်န့ၣ် ကဘၣ်ထီၣ်ရှဲပျီ ကန့ၣ်ဃိလၢရခၢၣ်ကီၢ်တပၤန့ၣ် ရှဲဝဲလၢအဗျူဟာကုန်း ဗျူဟာကုန်းလၢလဲၤလီၤနီၤ ခံဘိတဘိလံနီၤ သၢဘိတဘိန့ၣ် သၢဘိတဘိန့ၣ် ကတဲဝဲဒၣ်ဘၣ်လၢရခၢၣ်လီၤမးနီၤ ဒုၣ်ဒါသုးမီၤစိရိၤအမ့ၢ်ဝဲဒၣ် ခီၣ်ချ့သုးရ့ၣ်ယဲၢ်လွံၢ်ဘၣ်နီၤ အသုးကလၢၤန့ၣ် ရခၢၣ်သုးမုၢ်ထီၣ်သ့န့ၢ်ဝဲဝံၤတဘျီန့ၣ် ထုးထီၣ်ရၤလီၤဝဲဒၣ် တၢ်ကစီၣ်မးနီၤ န့ၢ်ဝဲတၢ်စုကဝဲၤန့ၣ် မ့ၢ်နီၣ်ဂံၢ်ဒီးတပာ်နီၤ ပာ်လီၤဝဲလၢကျိလီၤနီၤ တစှၤဘၣ်နီၤ RPG န့ၣ်အိၣ်ခိၣ်လၢဆံညါနီၤ တဲဖဲ မၠၣ်အူဒုၣ်ဒါသုးမီၤစိရိၤဆီလီၤသးမ့ၢ်လၢခီၣ်ချ့သုးရ့ၣ်ယဲၢ်လွံၢ်ဂၤမးနီၤ, အသုးရ့ၣ်ဒီတရ့ၣ်န့ၣ် ရခၢၣ်သုးမုၢ်ဒ့သ့ၣ်ထီၣ်သ့န့ၢ်ဝံၤအလီၢ်ခံန့ၣ် ရခၢၣ်သုးမုၢ်ဒ့သ့ၣ်တဖၣ်န့ၣ်နီၤ ပာ်ဖျါလီၤဝဲဒၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်စုကဝဲၤမးနီၤ, ဖဲတနံၤညါအံၤနီၤ ပာ်လီၤဝဲလၢ အတၢ်ဂီၤလီၤမးနီၤ. မ့ၢ်ဒၣ်လၢဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ်ယဲၢ်လွံၢ်ဘၣ်နီၤ သုးရ့ၣ်န့ၣ် ဖဲအပူၤကွံာ်လါ January အသီ 30 နံၤ မုၢ်နၤခီ 11 နၣ်ရံၣ် 45 မံးနံးအဆၢကတီၢ်နီၤ, ဝဲဒၣ် AA သုးမုၢ်ဒိၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် လဲၤထီၣ်ရှဲလဲမၤပျီဝဲလၢ ဝံၤခဲလၢာ်န့ၣ်လီၤနီၤ. အသုးရ့ၣ်ဝဲန့ၣ် ပှၤလဲၤထီၣ်ရှဲလဲမၤပျီဝံၤဘျီန့ၣ် ရခၢၣ်သုးမုၢ်ဒိၣ်န့ၣ် သ့န့ၢ်ဝဲတၢ်စုကဝဲၤန့ၣ် အိၣ်ဝဲအဂီၢ်ဒီးပာ်ဖျါဝဲလၢ တၢ်ဂီၤတၢ်ဖီၣ်န့ၣ်လီၤနီၤ. ဖဲမၠၣ်အူ ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ်ယဲၢ်လွံၢ်ဘၣ်နီၤ, ပၣ်ဃုာ်ဝဲဒၣ်ဒီး ခီၣ်ချ့သုးရ့ၣ် 377, ခီၣ်ချ့သုးရ့ၣ် 378 သ့ၣ်တဖၣ်န့ၣ် ဖဲမၠၣ်အူအဝ့ၢ် အိၣ်ဝဲအအိၣ်ဆီလီၤသးတၢ်သ့ၣ်တဖၣ်မးနီၤ, ခီပညီလၢဒုၣ်ဒါသုးမီၤစိရိၤန့ၣ် အသုးသၢဒူၣ်အံၤနီၤ, အဝဲန့ၣ် အတၢ်ပညိၣ်အိၣ်ဝဲလၢခးလီၤဝဲဒၣ်ကျိဖးဒိၣ်လၢဒူသဝီပူၤအဃိန့ၣ် ပှၤဟံၣ်ပှၤဃီသ့ၣ်တဖၣ်န့ၣ် အူအီၣ်ဝဲဒၣ် အတၢ်ဂုာ်ကျဲးစၢးအိၣ်ယါန့ၣ်အဃိန့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် သ့ၣ်ညါဆိဝဲယါန့ၣ်အဃိန့ၣ် လဲၤထီၣ်ရှဲလဲမၤပျီဝဲဒၣ် ဒ်သုးကလၢၤသၢဖျၢၣ်န့ၣ် န့ၢ်ဝဲခဲလၢာ်တဘျီဃီန့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ လၢခံကတၢၢ်မ့ၢ်လၢယဲၢ်လွံၢ်ဝးသုးကလၢၤမးနီၤ, ပှၤသ့န့ၢ်ဝဲခဲလၢာ်ဝံၤလံနီၤ. ဒီးသုးကလၢၤလၢအိၣ်တ့ၢ်ဒံးဝဲဒၣ် သုးရ့ၣ်ခံရ့ၣ်ဒံးနီၤ တၢ်လီၢ်န့ၣ် အိၣ်တခံတီၤဒီး ခဲအံၤနာ်က့န့ၣ် ပှၤလဲၤနုာ်လီၤခးလံမး, ဘၣ်ဆၣ်နာ်န့ၣ် ပှၤထီၣ်သ့တန့ၢ်ဒံးဘၣ်နီၤ, လၢကသ့န့ၢ်ဝဲအဂီၢ်န့ၣ် အဝဲသ့ၣ်န့ၣ် စးထီၣ်မၤတၢ်ထီၣ်ဒုးဘၣ်အဖၢမုၢ်န့ၣ် ပာ်ဖျါဒီးသ့ၣ်ညါဘၣ်န့ၣ်လီၤနီၤ. မ့ၢ်လၢရခၢၣ် ထီၣ်သ့ဝဲဒၣ်သုးမီၤစိရိၤလၢခံကတၢၢ် ယဲၢ်လွံၢ်ဝးသုးကလၢၤတၢ်ပာ်ဖျါဝဲနီၤ. တၢ်ဖဲလီၢ်ကဝီၤဖဲလၢမၠၣ်အူနီၤ, မၠၣ်အူ ကီၢ်ဆၣ်ကအိၣ်နီၤ, သုးကလၢၤန့ၣ် ကအိၣ်ဒီးခံဖျၢၣ်ဒံးနီၤ, ခံဖျၢၣ်ရှဲမ့ၢ်ကၠီလီၤန့ၣ် မၠၣ်အူကီၢ်ဆၣ်ပူၤန့ၣ် န့ၢ်ဝဲကၠီလံနီၤ. ဒီးကစဲးတဲပၠးဘၣ်ဒီးလၢ လၢယိၤဒိၣ်ကလံၤထံးနီၤ, ယိၤဒိၣ်ကလံၤထံးန့ၣ် ဖဲစံးစဲးဝ့ၢ်န့ၣ်မးနီၤ, စံးစဲးဝ့ၢ်န့ၣ် PNLA ထီၣ်သ့န့ၢ်ဝဲဒီး ဆ့ၣ်နီၤဘၣ်ခါ ဆ့ၣ်နီၤဘၣ်ဖၢမုၢ်နီၤ, တဘျီန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဒီးကဘီယူၤ တဘိယူၢ်ဃီနီၤ, ဝံၤတကးတဘၣ်ခါန့ၣ် ဒ်လၢအ ပြည်သူ့စစ် တဖၣ်န့ၣ် သူဝဲဒၣ်လၢ drone နီၤ, သူဝဲဒၣ် drone န့ၣ် ဟဲခးလီၤတၢ်လၢဒ်စံးစဲးဝ့ၢ်ဖီခိၣ်န့ၣ် ဘၣ်အူဝဲဒၣ်ပှၤဟံၣ်ပှၤဃီအိၣ်ဝဲဒၣ် ကိးမုၢ်နံၤဒဲးန့ၣ်လီၤနီၤ. ယိၤဒိၣ်ကလံၤထံးနီၤ ဖဲစံးစဲးဝ့ၢ် ဒုၣ်ဒါသုးမီၤစိရိၤ စရံစရိၤမ့ၢ်လၢ PNO အ ပြည်သူ့စစ် သ့ၣ်တဖၣ်န့ၣ်နီၤ သူဝဲဒၣ် drone န့ၣ် ဟဲခးလီၤဝဲဒၣ်အိၣ်က့နီၤ, အိၣ်ဝဲဒၣ်ဒီးနီၤ လီၢ်ကဝီၤဖိ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ February 1 သီနီၤ မုၢ်ဟါလီၤအဆၢကတီၢ်န့ၣ် ဒုၣ်ဒါသုးမီၤစိရိၤ စရံစရိၤမ့ၢ်ဝဲဒၣ်လၢ PNO အဝဲဒၣ် ပြည်သူ့စစ် တဖၣ်န့ၣ်နီၤ သူဝဲဒၣ်လၢ drone န့ၣ် ဟဲတၢၤလီၤမ့ၣ်ပိၢ်ဖဲ အဝဲဒၣ်စံးစဲးဝ့ၢ်ဖီခိၣ်အဃိန့ၣ်နီၤ ဘၣ်ဟးဝဲဒၣ် ကဝီၤဒ့ ဟံၣ်ဃီလၢအိၣ်ဆီလီၤသးကဝီၤဒ့ပူၤသ့ၣ်တဖၣ်န့ၣ် ဘၣ်ဟးဂီၤဟူးဂီၤအိၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤန့ၣ် ဖဲဖယါဖၠူၣ်သဝီနီၤ လၢနီၣ်ကၠီ လၢ ဖယါဖၠူၣ်သဝီနီၤ နီၣ်ကၠီန့ၣ် အဝဲဒၣ်အပှၤမံၤနီၤ, ပှၤမံၤပှၤတဂၤန့ၣ် ကဲဝဲလၢ ရပ်ကွက်အုပ်ချုပ်ရေးမှူး နီၤ, အဟံၣ်နာ်က့န့ၣ် ပဟဲတၢၤလီၤဒီး drone တၢ်ဘၣ်ဒီးအူထီၣ်စ့ၢ်ကီးန့ၣ်လီၤနီၤ. ဒီးအောင်သပြေ ရပ်ကွက် ပှၤဆးစဲးဖိတဂၤနာ်က့န့ၣ် drone မ့ၣ်ပိၢ်လီၤတဲာ်ဘၣ်ဒီးအူထီၣ်စ့ၢ်ကီးလီၤနီၤ. ဖဲတနံၤညါနာ်က့ ဖဲဂီၤခီ 5 နၣ်ရံၣ်ဆၢကတီၢ်န့ၣ် ဒုၣ်ဒါသုးမီၤစိရိၤအကဘီယူၤသ့ၣ်တဖၣ်န့ၣ် ဟဲဆှၣ်ကွၢ်တၢ်အိၣ်ဝဲဒၣ်န့ၣ်လီၤနီၤ. အဝဲဒၣ်ပှၤဝဲသ့ၣ်တဖၣ်န့ၣ် တၢ်က့ၤနုာ်လီၤလၢအဟံၣ်မးနီၤ, တၢ်က့ၤလၢကကဟံးအီၣ်တၢ်အီၣ်တၢ်လၢအဟံၣ်အဃီမးနီၤ, က့ၤလီၤဝဲအဆၢကတီၢ်န့ၣ် အဝဲဒၣ် PNO န့ၣ် ပြည်သူ့စစ် တဖၣ်န့ၣ် တၢ်ခးလၢ drone ယါန့ၣ် အဝဲသ့ၣ်န့ၣ် ဟံးတၢ်တချုးတၢ်မုာ်န့ၣ် ဟဲက့ၤဃ့ဝဲလၢအချ့န့ၣ်လီၤနီၤ. ဖဲစံးစဲး မ့ၢ်ဝဲဒၣ်လၢ ဟိုခဲနီၤ, မြကန်သာ, အောင်သပြေ, မင်္ဂလာနဲ့ အောင်ချမ်းသာ ကဝီၤဒ့သ့ၣ်တဖၣ်န့ၣ်နီၤ, ဘၣ်ဟးဝဲဒၣ်ပှၤဟံၣ်ပှၤဃီ ကအိၣ်ဝဲဒၣ်ခဲလၢာ်လံနီၤ. အဝဲဒၣ်ပှၤတၢၤလီၤဒီး drone ကဘီယူၤခးတၢ်ယါ ဘၣ်ဟးပှၤဟံၣ်ပှၤဃီကအိၣ်ဝဲဒၣ်ခဲလၢာ်လံန့ၣ် အိၣ်ဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ဖဲ မ့ၢ်ဒၣ်လၢပအိၣ်သုးမုၢ်ဒိၣ်မးနီၤ, ပအိၣ် အဝဲဒၣ် အစၢဖှိၣ်ကရၢနီၤ, အမျိုးသားလွတ်မြောက်ရေးတပ် မ့ၢ်လၢ PNO နီၤ, အသုးမုၢ်ဒိၣ်သ့ၣ်တဖၣ်န့ၣ်ဒီး ဖဲစံးစဲးဝ့ၢ်န့ၣ်ခဲန့ၣ် ပဝဲပြးန့ၢ်ဝဲဆၢကတီၢ်ဒံးလီၤမးနီၤ. မ့ၢ်ဒုၣ်ဒါသုးမီၤစိရိၤ စုဒုၣ်စုတီၤဖီလာ် PNO သ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဘၣ်ထံးအါအဃိန့ၣ် ခဲန့ၣ် ဃ့ဝဲတၢ်မၤစၢၤလၢကဘီယူၤဟဲခးလီၤတၢ်, ခးလီၤတၢ်ဒီးကျိဖးဒိၣ်က့နီၤ, ဒီး drone သ့ၣ်တဖၣ်ဟဲခးတၢ်အိၣ်ဝဲဒၣ်န့ၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ် ဆီဆိုင် နီၤ လၢယိၤဒိၣ်ကလံၤထံးဖဲ ယိၤဒိၣ်ကလံၤထံးတၢ်ဘူးလိာ်သးလၢ ပဝဲဒၣ်ကရံၣ်နံၣ်ကီၢ်ပၤတပၤနီၤ အတၢ်ဒုးကစီၣ်တၢ်ဂ့ၢ်ပိာ်ထွဲပာ်ဖျါနီၤ တဲဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ. ကစီၣ်န့ၣ်ခဲလၢာ်န့ၣ်အိၣ်ပှဲၤလီၤနီၤ စံးဘျုးဘၣ်မိၢ်ပၢ်သရၣ်သမါလၢကဘၣ်ယတၢ်ကစီၣ်အူဆိလီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.